စၢ်တနွံအံၤ စးထီၣ်လၢမုၢ်နံၤပူၤဒိၣ်ထီၣ် ဒီးတနွံန့ၣ် ပဝဲ ဘျၢထံခရံာ်ဖိသ့ၣ်တဖၣ်, ပှၤလၢအစူၢ်နာ်ခရံာ်ခဲလၢာ်သ့ၣ်တဖၣ်, နွံတနွံအံၤန့ၣ် ပပာ်ဒ်အမ့ၢ်နွံစီဆှံအသိးန့ၣ်န့ၣ်လီၤ. ဒ်နွံစီဆှံအသိး မုၢ်ဟါနၣ်ရံၣ်အံၤ, တၢ်လၢယအဲၣ်ဒိးဒုးသ့ၣ်နီၣ်ထီၣ် ဒီးဟ့ၣ်ဂံၢ်ဟ့ၣ်ဘါလိာ်ပသး, ဒီးမ့ၢ်တၢ်စံးတၢ်ကတိၤသ့ၣ်တဖၣ်, မ့ၢ်ဒၣ်တၢ်စံးတၢ်ကတိၤယိယိလၢမ့ၢ်တၢ်ဒုးသ့ၣ်နီၣ်ထီၣ်လိာ်က့ၤပသး, လၢပနၢ်ဟူပသ့ၣ်ညါပနၢ်တ့ၢ်သ့ၣ်တဖၣ်န့ၣ်န့ၣ်လီၤ. တၢ်ဂ့ၢ်ခိၣ်တီဃီန့ၣ် ယပာ်လီၤယဲဒၣ်လၢအမ့ၢ် ယ့ၣ်ၡူးခရံာ်မၤနၢၤတၢ်သံဒီး ဂဲၤဆၢထၢၣ်သမူထီၣ်က့ၤအဃိ, ယ့ၣ်ၡူးခရံာ် မၤနၢၤတၢ်သံ ဒီးဂဲၤဆၢထၢၣ်သမူထီၣ်က့ၤအဃိ, အဝဲအံၤအခီပညီန့ၣ်မ့ၢ်ဝဲဒၣ် လဲၤနုာ်ဆူအတၢ်လၤကပီၤ, လဲၤနုာ်ဝဲဆူအတၢ်လၤကပီၤအပူၤ. တၢ်ဝဲအံၤ မ့ၢ်ဝဲဒၣ် ပဝဲဒၣ်သ့ၣ်တဖၣ် ဘျၢထံခရံာ်ဖိမ့ၢ်ဂ့ၤ ကယဲၢ်ပှၤခရံာ်ဖိခဲလၢာ်သ့ၣ်တဖၣ် ပှၤလၢအစူၢ်နာ်ခရံာ်န့ၣ် အဝဲသ့ၣ်ကဘၣ်တူၢ်လိာ် ဒီးနၢ်ပၢၢ် ဒီးသ့ၣ်ညါဝဲလီၤတံၢ်လီၤဆဲး လၢအမ့ၢ် ပကစၢ်ယ့ၣ်ၡူးခရံာ်န့ၣ် မ့ၢ်ယွၤအဖိခွါ, မ့ၢ်ယွၤနီၢ်နီၢ်, ဒီးမ့ၢ်ပှၤကညီအဖိခွါ လၢမၤနၢၤတၢ်သံ ဒီးဟံးန့ၢ်က့ၤအလီၢ်ပစိာ် ဒ်ယွၤအဖိခွါအသိးန့ၣ်န့ၣ်လီၤ. ကစၢ်ယ့ၣ်ၡူးခရံာ်အတၢ်ကတိၤလၢအလီၤဘၢ လၢပှၤမတၤတဂၤမးတဆိကမိၣ်တနၢ်ပၢၢ်တသ့ၣ်ညါဝဲဒၣ်အခီပညီန့ၣ် လၢအစံးဝဲ တၢ်လုၢ်ဟံၣ်အံၤ ကဘၣ်တၢ်မၤလီၤပှီၢ်ကွံာ်အီၤ, ဒီးသၢသီအတီၢ်ပူၤကဘၣ်တၢ်ဘှီထီၣ်ဝံၤက့ၤအီၤလီၤ. ပှၤမတၤတဂၤမးဆိကမိၣ်နၢ်ပၢၢ်တသ့ဘၣ်. ဘၣ်ဆၣ် ပထံၣ်ပသ့ၣ်ညါပဝဲဒၣ် လၢတၢ်ပာ်ဖျါက့ၤလီၤတံၢ်လီၤဆဲးန့ၣ် ဖဲမးသဲအဆၢဒိၣ် 17 အဆၢဖိ 22 ဒီး 23 ဖဲန့ၣ်ပမ့ၢ်ကွၢ်, ယ့ၣ်ၡူးကတိၤတၢ်ဒီးစံးဝဲဒၣ်, တၢ်လၢပှၤကညီဖိခွါအံၤ ကဘၣ်တၢ်ဟ့ၣ်လီၤကွံာ်အီၤဆူပှၤကညီအစုပူၤ, ဒီးကမၤသံအီၤ, ဒီးလၢသၢနံၤတနံၤ, တၢ်ကတိၤလၢအစံးဝဲသၢနံၤတနံၤ ကဂဲၤဆၢထၢၣ်က့ၤဝဲလီၤ. အဝဲအံၤကစၢ်ခရံာ်စံးကတိၤဝဲအတၢ်သံအဂ့ၢ်န့ၣ်လီၤ. အဃိလၢတၢ်အံၤအဖီခိၣ်န့ၣ် တၢ်လၢယအဲၣ်ဒိးမၤလိန့ၣ် မ့ၢ်ဝဲဒၣ်တၢ်ဂ့ၢ်ခံဘီ, တၢတဘီန့ၣ် တၢ်ဒဲးဘးအတၢ်လီၤစၢၤ, ခံဘီတဘီန့ၣ် တၢ်ဒဲးဘးလၢအဘၣ်ထွဲဒီးပဝဲလၢအအိၣ်ဒီးပှၤ တၢ်ဒဲးဘးအတၢ်လီၤစၢၤန့ၣ် ယဲယဆီထီၣ်ဝဲမ့ၢ် ဒ်သိးပှၤနၢ်ပၢၢ်ကသ့အဂီၢ်, ပဝဲဒၣ်သ့ၣ်တဖၣ်န့ၣ် ပဘူးပတံၢ်ပဆွေပမျိုး ပှၤလၢအဘၣ်ထွဲဒီးပှၤန့ၣ် ပကလီၤဝါတၢ်ကတိၤသုးလၢ relative ဒီး guilty, တၢ်လၢ guilty န့ၣ် မ့ၢ်တၢ်ဒဲးဘး, ဘၣ်ဆၣ်တၢ်ဒဲးဘးဝံၤန့ၣ် တမ့ၢ်လၢပတဲလၢ sin ဘၣ်. တၢ်လၢ sin န့ၣ် ပဝဲတဂၤတဂၤတဂၤန့ၣ် တၢ်ဒဲးဘးလၢပမၤ, အခဲအံၤ guilty န့ၣ် relative guilty န့ၣ် မ့ၢ်တၢ်လၢအဟဲလီၤစၢၤလီၤသွဲၣ် လီၤဂာ်ဒ်သိးထံကျိတဘိ လၢထံခံ လၢအဝဲဟံးန့ၢ်စးထီၣ်ယွၤအလီၢ် မြစ်ဖျားခံ အလီၢ်, ပယီၤဖိတဲ မြစ်ဖျားခံ သံန့ၢ်ယၤ, ဖဲန့ၣ်န့ၣ် ထံဝဲန့ၣ်လၢအစးထီၣ်ကဒါန့ၣ် ထံဝဲန့ၣ်ဒူလီၤလီၤနၤ, ဒူလီၤဒီးဘၣ်အၢဘၣ်သီ ပမ့ၢ်ကွၢ် ထံကျိတဘိအံၤလၢအယွၤလီၢ်န့ၣ် အတၢ်ဘၣ်အၢဘၣ်သီထံကျိတဘိန့ၣ်န့ၣ် ဒီတဘိလီၤ, တုၤလီၤလၢအခဲအံၤဒၣ်လဲာ်န့ၣ်လီၤ. အခီပညီယအဲၣ်ဒိးဟ့ၣ်တၢ်အဒိန့ၣ် ပှၤကညီအတၢ်ဒဲးဘးအတၢ်လီၤစၢၤန့ၣ် စးထီၣ်လၢ ဧ့ဒ့ၣ်တၢ်သၣ်အလီၢ်, ကစၢ်ယွၤ အဲၣ်ဝဲဒၣ်အစုတၢ်ဘၣ်တ့, တၢ်ဘၣ်တ့အဂုၤအဂၤသ့ၣ်တဖၣ်န့ၣ် အဝဲတ့ဝဲဒၣ်ဒ်လဲၣ်န့ၣ် မ်အကဲထီၣ်တက့ၢ်, မ်အကဲထီၣ်တက့ၢ်. ဘၣ်ဆၣ်မ့မ့ၢ်လၢပှၤကညီန့ၣ်န့ၣ် တ့လီၤဝဲဒ်အဂီၤဒၣ်ဝဲအသိး, ဟံးန့ၢ်ဟီၣ်ခိၣ်ဒီးတ့လီၤဒ်အဂီၤ, တမ့ၢ်အၢသုဂီၢ်ဘၣ်နီၤ, ဂာ်အီက့ၤဖိဂီၤ, သဒၣ်ဒီးနဲၣ်အညီ အဝဲတ့လီၤဒ်အဂီၤဒၣ်ဝဲအသိးဒီး အူသမူန့ၢ်ဝဲတၢ်မုာ်. ပှၤကညီန့ၣ် ကစၢ်ယွၤတ့အိၣ်လီၤဆီန့ၢ်တၢ်ဘၣ်တ့အဂၤ, အဃိလၢကလီၤဝါကျိာ်ဘၣ်တၢ်ကိးအီၤလၢ human being မး, တၢ်ဘၣ်တ့ခဲလၢာ်အကျါန့ၣ် မ့ၢ်တၢ်ဘၣ်တ့အထီကတၢၢ်, တၢ်ဘၣ်တ့ခဲလၢာ်အကျါန့ၣ် မ့ၢ်တၢ်ဘၣ်တ့အထီကတၢၢ်. အဃိလၢပဝဲဒၣ် တၢ်ဒဲးဘးအတၢ်လီၤစၢၤအံၤန့ၣ်န့ၣ် ပှၤကညီသ့ၣ်တဖၣ်ဂဲၤပျုၢ်ထဲးဂံၢ်ထဲးဘါဒီးမၤဝဲ ဒ်သိးထံကျိတဘိအံၤန့ၣ် ကဆှံအဂီၢ်န့ၣ်န့ၣ် ဂဲၤပျုၢ်ဝဲ မၤဆှံထီၣ်ဝဲတန့ၢ်ဘၣ်. အဝဲအံၤ ထံကျိတဘိအံၤလၢတၢ်မၤဆှံထီၣ်အီၤန့ၣ်န့ၣ် မ့ၢ်ဒၣ်ပကစၢ်ယ့ၣ်ၡူးခရံာ် အတၢ်ဒိးသံအသး ဒီးအတၢ်မၤနၢၤတၢ်သံအံၤန့ၣ်န့ၣ်လီၤ. ကစၢ်ယ့ၣ်ၡူးခရံာ်အသွံၣ် ပကကတိၤသကိးတစဲး, ပဝဲပှၤကညီသ့ၣ်တဖၣ်န့ၣ်န့ၣ် ပမူလၢတၢ်သွံၣ်, ဖဲအံၤပှၤလၢအထီၣ်ညီနုၢ်တၢ်ဆါဟံၣ်န့ၣ်ကသ့ၣ်ညါလီၤ. တုၤနသွံၣ်ဘၣ်လီၤကဒီးဂၤန့ၣ် ပှၤဘၣ်တြီတၢ်သွံၣ်လီၤ. ဘၣ်ဆၣ်တၢ်သွံၣ်ခဲလၢာ်န့ၣ် ပှၤတြီတန့ၢ်ဘၣ်. တၢ်သွံၣ်အအိၣ်ဆူၣ်လၢအမ့ၢ် A န့ၣ် နဘၣ်ပၢနုာ်ဒၣ် A သွံၣ်လီၤ. အဝဲအသွံၣ်မ့မ့ၢ် B န့ၣ် နဘၣ်ပၢနုာ် B လီၤ. B န့ၣ်လဲၤပၢနုာ်လၢ A တန့ၢ်ဘၣ်. AB နပၢနုာ်လၢ A ဒီးတန့ၢ်အီၤဘၣ်. ကဘၣ်မ့ၢ်ဒၣ် AB အိၣ် သွံၣ်တဆၢန့ၣ်န့ၣ် အိၣ်ဒီးတၢ်နီၤဖး လၢပှၤကညီအတၢ်ကမူဒ်ပှၤဟီၣ်ခိၣ်ဖိအသိးအဂီၢ်, ဒ်ပှၤဟီၣ်ခိၣ်ဖိအသိးအဂီၢ် ပကမူန့ၣ် ပဘၣ်ပလိၣ်ဘၣ်တၢ်သွံၣ်. ဒ်န့ၣ်အသိးပကကွၢ် တၢ်မူအထူအယိာ်လၢ ပကဒိးန့ၢ်ဘၣ်အဂီၢ်န့ၣ် မ့ၢ်ကစၢ်ယ့ၣ်ၡူးခရံာ်အသွံၣ်. ကစၢ်ယ့ၣ်ၡူးခရံာ်အသွံၣ်န့ၣ် ဟ့ၣ်ပဝဲပှၤဟီၣ်ခိၣ်ဖိသ့ခဲလၢာ်လီၤ. A တအိၣ် B တအိၣ် C, AB တအိၣ် O တအိၣ်ဘၣ်. ကစၢ်ခရံာ်အသွံၣ်န့ၣ်န့ၣ် ပဝဲပှၤဟီၣ်ခိၣ်ဖိပဟံးန့ၢ်သ့ခဲလၢာ်လၢပတၢ်မူအဂီၢ်န့ၣ်န့ၣ်လီၤ. ဒီးပမ့ၢ်ကွၢ် တၢ်ဒဲးဘးတၢ်လီၤစၢၤအံၤန့ၣ်န့ၣ် ပဝဲပှၤခရံာ်ဖိသ့ၣ်တဖၣ် ပသ့ၣ်ညါပာ်စၢၤလံ. ယွၤအဲၣ်ပှၤဟီၣ်ခိၣ်ဖိ တုၤအဟ့ၣ်လီၤကွံာ်အဖိခွါအိၣ်တဂၤဃီ, ဒ်သိးကယဲၢ်ပှၤလၢအစူၢ်က့ၤနာ်က့ၤအီၤတဂၤလၢ်လၢ်န့ၣ် အသုတဟးဂီၤတဂ့ၤဒီးကန့ၢ်ဘၣ်တၢ်မူ. ကစၢ်ယွၤ မ့ၢ်ကတၢ်ဒဲးဘး လၢဟံၣ်ဒ့ၣ်တၢ်သၣ်လီၢ်န့ၣ် ထံကျိတဘိန့ၣ် ဘၣ်အၢန့ၣ်ယွၤလီၤ. ကစၢ်ယွၤတဲဝဲဒၣ် သ့ၣ်တထံအံၤအသးန့ၣ်အီၣ်တဂ့ၤ, တုၤသုအီၣ်ဒီး သံဒီးသုကသံလီၤ. တၢ်ဒဲးဘးအဘူးအလဲန့ၣ်မ့ၢ်တၢ်သံ. အဃိန့ၣ်န့ၣ် ပထံၣ်ဘၣ် တၢ်သံအံၤ သု တၢ်မူလၢကစၢ်ယွၤဟ့ၣ်ပှၤအံၤန့ၣ် သုတလီၤဘျၢက့ၤလၢတၢ် သုတလီၤဘျၢဃုာ်ဒီးတၢ်သံလၢအမ့ၢ် ပနီၢ်ခိအက့ၢ်အဂီၤလၢနၢအုၣ်နၢပူၤလၢအမ့ၢ်ဟီၣ်ခိၣ်အံၤတဂ့ၤန့ၣ် ကစၢ်ယွၤ ဘၣ်ဟံးန့ၢ်ဝဲဒၣ် ပှၤဟီၣ်ခိၣ်ဖိအက့ၢ်အဂီၤ, ဒီးအမံၤန့ၣ်ဘၣ်တၢ်ထီထီၣ်, ဒီးမၤဖှူၣ်လီၤအသးဒ်ဖိအသိး, ဒီးဘၣ်တၢ်ကိးအီၤလၢယ့ၣ်ၡူးန့ၣ်လီၤ. အဝဲအံၤ မ့ၢ်ကစၢ်ယွၤ အတၢ်လီၤကီက့ၤ တၢ်မူလၢအဝဲဟ့ၣ်ဝဲတၢ်မူအသါ တၢ်မူလၢဟ့ၣ်ဝဲပှၤကညီသ့ၣ်တဖၣ်အံၤအဃိန့ၣ်လီၤ. ဒီပုၢ်ဝဲၢ်သးဘိသ့ၣ်သုဧၢ, တၢ်ဝဲအံၤန့ၣ်န့ၣ် ပဝဲပမ့ၢ်ပှၤခရံာ်ဖိန့ၣ်န့ၣ် တၢ်စူၢ်တၢ်နာ်တမံၤအံၤန့ၣ် ပကဘၣ်သ့ၣ်ညါလီၤတံၢ်ဒီးဟံးဃာ် ဂၢၢ်ဂၢၢ်ကျၢၤကျၢၤလၢပတၢ်မူ ပကဒိးန့ၢ်ဘၣ်တၢ်မူအထူအယိာ်အဂီၢ်လီၤ. မ့တမ့ၢ်မးလၢကစၢ်ခရံာ်အသွံၣ် ကစၢ်ခရံာ်အတၢ်မၤနၢၤတၢ်သံန့ၣ် ပဝဲဒၣ်သ့ၣ်တဖၣ် ပဒိးန့ၢ်ဘၣ်တၢ်မူအံၤတသ့ဘၣ်. သးသမူအံၤ ကသံဃုာ်ပိာ်ထွဲဒီးပနီၢ်ခိက့ၢ်ဂီၤလၢအနၢအုၣ်နၢအပူၤန့ၣ်န့ၣ်လီၤ. တၢ်အကါဒိၣ်ကတၢၢ် မ့ၢ်ပသးသမူဖိတဖျၢၣ်အံၤ လၢကစၢ်ယွၤဟ့ၣ်န့ၢ်သါပှၤ သုတတုၤဆူ တၢ်အိၣ်မူ ဃုာ်ဒီးဟီၣ်ခိၣ်, သုတဒုးဘၣ်ထွဲဒီးဟီၣ်ခိၣ်လၢာ်တဂ့ၤအဂီၢ်န့ၣ် တၢ်မူအထူအယိာ်န့ၣ် မ့ၢ်ခီဖျိပကစၢ်ယ့ၣ်ၡူးခရံာ်န့ၣ်န့ၣ်လီၤ. ဒီးတၢ်ဒဲးဘးအဝဲန့ၣ်န့ၣ် လၢအတၢ်လီၤ တၢ်ဒဲးဘးအတၢ်လီၤစၢၤတခါအံၤန့ၣ်န့ၣ် ပမ့ၢ်ကွၢ်န့ၣ် လီၤပျံၤလီၤဖုးအါဒံးလီၤ. တုၤလီၤခဲအံၤလံ, တုၤလီၤခဲအံၤဒၣ်လဲာ်န့ၣ်လီၤ. ပဝဲပတမၤဘၣ်. တၢ်ဒဲးဘးပတမၤဘၣ်. ဖိသၣ်တဂၤမၤတၢ်ဒဲးဘးတသ့ဘၣ်. ဖိသၣ်တဂၤအိၣ်ဖျဲၣ်လၢအမိၢ်ဟၢဖၢပူၤ, ဟဲထီၣ်တုၤလၢခိ, ပဝဲဒၣ်လၢဟီၣ်ခိၣ်အမဲာ်တၢ်ထံၣ်န့ၣ် ပတဲပဝဲဒၣ်လၢ အဝဲတၢ်ဒဲးဘးတအိၣ်ဘၣ်, ပှၤစီပှၤဆှံ, ဘၣ်ဆၣ် အဝဲမ့ၢ်ပှၤတၢ်ဒဲးဘးဖိ. ဘၣ်မနုၤလဲၣ် တၢ်ဒဲးဘးအတၢ်လီၤစၢၤ လၢမိၢ်ဒၢလီၤအတၢ်သၣ်ပူၤလံၤလံၤန့ၣ် တၢ်ဒဲးဘးအတၢ်လီၤစၢၤအံၤန့ၣ် အိၣ်ဃုာ်ဒီး ပှၤကိးဂၤဒဲးဒီးပှၤမတၤတဂၤလၢ်လၢ်န့ၣ် မ့ၢ်ပှၤလၢအလီၤစၢၤလၢပှၤတၢ်ဒဲးဘးဖိ, ဒ်တၢ်ဒဲးဘးဝဲအံၤ က စီကဆှံက့ၤ ပကတဲလၢမ့ၢ်ကထံကျိတဘိကဆှံထီၣ်က့ၤအဂီၢ်န့ၣ် ပတၢ်မၤဆှံထီၣ်န့ၣ်မ့ၢ်ပကစၢ်ယ့ၣ်ၡူးခရံာ်အသွံၣ် စီဆှံဒၣ်ဝဲန့ၣ်န့ၣ်လီၤ. ဒီးပထံၣ်ဘၣ် တုၤတၢ်ဒဲးဘးဝဲအံၤနုာ်လီၤန့ၣ် ကစၢ်ခရံာ်အသးဘၣ်ဒိ တုၤဒၣ်လဲာ် မးသဲအဆၢဒိၣ် 6 အဆၢဖိ 6 တဲဝဲဒၣ်ဒ်လဲၣ်, ယွၤတ့လီၤပှၤကညီ ဒီးယွၤအသးကိၢ်ဒီး ယွၤပီၢ်ယၢ်လီၤက့ၤအသးလၢတ့လီၤဘၣ်ပှၤကညီ, ဘၣ်ဆၣ်အတၢ်အဲၣ် အတၢ်လီၤကီက့ၤပှၤကညီအတၢ်မုာ်အံၤ အဃိအဝဲဘၣ်ဟံးန့ၢ်ဝဲပှၤဟီၣ်ခိၣ်ဖိအက့ၢ်အဂီၤ ဒ်မံၤယ့ၣ်ၡူးအသိးန့ၣ်န့ၣ်လီၤ. ကစၢ်ယွၤဒီး အဂ့ၢ်ဒ်လဲၣ် ကစၢ်ယွၤဒီးပှၤကညီန့ၣ်န့ၣ် တကြၢးတဘၣ်လၢၤဘၣ်. ဖဲန့ၣ်န့ၣ် စးထီၣ်ဖဲန့ၣ် ဟ့ၣ်ဒ့ၣ်တၢ်သးလီၤအပူၤ ပှၤကညီဟးထီၣ်လံအမုၢ်တနံၤန့ၣ် ယွၤဒီးပှၤကညီတကြၢးတဘၣ်လၢၤဘၣ်. ဘၣ်မနုၤလဲၣ်န့ၣ် တၢ်ဘၢၣ်စၢၤန့ၣ် ကစၢ်ယွၤလီၤကီက့ၤထဲလဲၣ်န့ၣ် ကစၢ်ယွၤပာ်လီၤယွၤအဝံသ့ၣ်တဖၣ် လၢယွၤဒီးပှၤကညီအဘၢၣ်စၢၤ ကစၢ်ယွၤဃုထၢထီၣ်ဝံသ့ၣ်တဖၣ် လၢကကမၤ ကကတိၤကျိာ်တၢ်လၢ ပှၤဟီၣ်ခိၣ်ပှၤကညီဒီးယွၤအဘၢၣ်စၢၤလီၤ. ပကထံၣ်ဘၣ်ပှၤလၢအကတိၤကျိာ်တၢ်န့ၣ် စီၤပၤဃံးစကံယၤဘၣ် ကစၢ်ယွၤအဲၣ်ဒိးတဲတၢ်ဘၣ်ဆၣ်န့ၣ်န့ၣ် ကစၢ်ယွၤတဲတၢ်ခီဖျိလၢဝံလီၤ. တဲဘၣ်စီၤဃံးစကံယၤန့ၣ် နမုၢ်နံၤန့ၣ် မ့ၢ်တၢ်ထဲအံၤလီၤ. ဘၣ်ဆၣ်စီၤဃံးစကံယၤန့ၣ်န့ၣ် ပီၢ်ယၢ်လီၤက့ၤအသးတုၤဒၣ်လဲာ် ဟီၣ်ဟံးသးဒီးကျးတံၢ်အမဲာ်လၢဂီၤပၤလိၤ ဖဲန့ၣ်န့ၣ် ကစၢ်ယွၤသ့ၣ်ညါအီၤ အဝဲသးဘၣ်ဒိဒီး သ့ၣ်ညါလီၤအတၢ်ဂံၢ်စၢ်ဘါစၢ်ဒီးပီၢ်ယၢ်လီၤအသး. ကစၢ်ယွၤတတဲအီၤတဘျီဃီဘၣ် ကစၢ်ယွၤတဲကဒီးဂၤဝံ, ဝံဧၢ, လဲၤတဲဘၣ်စီၤဃံးစကံယၤ, ယကထုးထီထီၣ်နမုၢ်နံၤ ဆူမဲာ်ညါအသီ 15 နံၣ်န့ၣ်လီၤ. အခီပညီန့ၣ် လၢယွၤဒီးပှၤကညီအဘၢၣ်စၢၤန့ၣ်န့ၣ် ဒ်သိးပှၤမ့ၢ်လဲၤထံဂၤကီၢ်ဂၤန့ၣ် တၢ်ဘၢၣ်စၢၤအိၣ် ပှၤကိးလၢ agent လဲၣ်, တၢ်လၢ agent န့ၣ် ကြားခံသောသူ. အခဲလၢယွၤဒီးပှၤကညီအဘၢၣ်စၢၤန့ၣ် ကြားခံသောသူ န့ၣ် ကစၢ်ယွၤဃုထၢထီၣ်ဝဲအဝံသ့ၣ်တဖၣ်, ဘၣ်ဆၣ်န့ၢ်ဧါ, တန့ၢ်ဘၣ်. တန့ၢ်အဃိမ့ၢ်ကပစံးပကတိၤလၢ ကစၢ်ယွၤအနီၢ်ကစၢ်ဂၤဒၣ်ဝဲန့ၣ် ဘၣ်ဟံးန့ၢ်ဝဲဒၣ် ဖိအက့ၢ်အဂီၤ, ဟံးန့ၢ်ဝဲဒ်သိးပှၤဟီၣ်ခိၣ်ဖိ, ပှၤကညီဖိခွါအသိး, ပယီၤဖိတၢ်ကတိၤတဲဝဲဒၣ်ဒ်လဲၣ်, လှေမျောရင် လှေနဲ့ လိုက်ရတယ်, လှေမျောရင် ကားနဲ့ လိုက်လို့ မရဘူး. အဃိန့ၣ်န့ၣ် ချံမ့ၢ်လီၤထွံန့ၣ် ပဘၣ်လူၤဒၣ်လၢချံအသိးဒီး ပှၤကညီအတၢ်ဒဲးဘးအံၤန့ၣ် ကစၢ်ယွၤဘၣ်ဟံးန့ၢ်ပှၤဟီၣ်ခိၣ်ဖိ ပှၤကညီအက့ၢ်အဂီၤ ဒ်ဖိခွါပကစၢ်ယ့ၣ်ၡူးခရံာ်အဃိ တၢ်စံးဝဲဒၣ် ကစၢ်ယွၤကလုၢ်ကထါတဲဒၣ် ကစၢ်ယ့ၣ်ၡူးခရံာ်န့ၣ်မ့ၢ်ယွၤအဖိခွါ ဒီးပိာ်ထွဲထီၣ်ခံပှၤကညီအဖိခွါ, အဝဲဟံးန့ၢ်ဝဲဒၣ်ပှၤကညီအက့ၢ်အဂီၤလၢလၢပှဲၤပှဲၤလီၤ. ဘၣ်ဟဲအိၣ်ပျဲၢ်ထီၣ်ဒ်ပှၤကညီ ဘၣ်ဆၣ်တမံၤန့ၣ်န့ၣ် သးစီဆှံ ကစၢ်ခရံာ်အမိၢ်ဒၢထီၣ်အီၤန့ၣ် တမ့ၢ်လၢပှၤကညီအတၢ်ဘၣ်ထွဲလိာ်သးဘၣ်, သးစီဆှံ. အဃိဒီးစီၤယိၤသးန့ၣ်ဟံးန့ၢ်ဝဲဒၣ် နီၢ်မၤရံ အတၢ်အိၣ်သးဒ်ပှၤကညီအတၢ်မၤဘၢက့ၤဝဲတၢ်မဲာ်ဆှးဒီး အဝဲဘၣ်ဟံးန့ၢ်ဝဲဒ် ယ့ၣ်ၡူးခရံာ်အပၢ်တဂၤအသိးလီၤ. အဃိပကစၢ်ယ့ၣ်ၡူးခရံာ်န့ၣ် ဒ်ပှၤကညီအသိး အိၣ်ဖျဲၣ်ဝဲဝံၤ ဒိၣ်ထီၣ်ဝဲ, သးဝံၣ်သးစ့ၤသ့, သးဒိၣ်တၢ်သ့, အမဲာ်ထံလီၤသ့, သးကညီၤတၢ်သ့, ဒီးပှၤပာ်တၢ်ကမၣ်လၢအလိၤဒ်ပှၤကညီပှၤဟီၣ်ခိၣ်ဖိပာ်တၢ်ကမၣ်, ပာ်ကမၣ်လိာ်သးကဒဲကဒဲစ့ၢ်ကီးလီၤ. အဃိန့ၣ်န့ၣ် ပထံၣ်ဘၣ်ကစၢ်ယ့ၣ်ၡူးခရံာ်န့ၣ် ဒ်တၢ်လၢပၢ်မၤလိာ်သ့ၣ်တဖၣ်န့ၣ်န့ၣ် ပၢ်မၤလိာ်သ့ၣ်တဖၣ်န့ၣ် အဝဲဟဲမၤလၢလၢပှဲၤပှဲၤလီၤ. လၢတၢ်မၤလိာ်ခဲလၢာ်အကျါန့ၣ် ကစၢ်ခရံာ်အတၢ်မၤလိာ်ခံထံၣ်န့ၣ်မ့ၢ်ဒၣ်တၢ်အဲၣ်တၢ်ကွံလီၤ. အဲၣ်ယွၤနကစၢ်, အဲၣ်ပှၤလၢနဃၢၤ, အဃိန့ၣ်တၢ်အဲၣ်တၢ်ကွံ ကလၤတံ အဆၢဒိၣ် 5 အဆၢဖိ 22, ဝံသးစူၤ ယတၢ်မ့ၢ်ကမၣ်ဘၣ်ဖုးန့ၣ်, ကလၤတံ အဆၢဒိၣ် 5 22 န့ၣ် တဲဝဲဒၣ်ဒ်လဲၣ်န့ၣ် သးအတၢ်သၣ်ခွံဖျၢၣ်, သးအတၢ်သၣ်ခွံဖျၢၣ်န့ၣ် ပကသံကွၢ်လိာ်ပသး, လၢပသးပူၤန့ၣ် သၣ်ထီၣ်လံပှဲၤဖျၢၣ်လံလဲၣ်. သၣ်ထီၣ်ပှဲၤဖျၢၣ်လၢ အဃိသးတၢ်သၣ်ခွံဖျၢၣ်အံၤန့ၣ် မ့ၢ်တၢ်ဘၣ်ကစၢ်ယ့ၣ်ၡူးခရံာ် အသးလၢပၢ်မၢလီၤအီၤ လၢကဘၣ်စံးဘၣ်ကတိၤဝဲစ့ၢ်ကီးန့ၣ်န့ၣ်လီၤ. တၢ်အဲၣ်တၢ်ကွံအကါဒိၣ်ကတၢၢ်လီၤ. အဃိလၢပတၢ်အိၣ်မူအပူၤန့ၣ်န့ၣ် တၢ်လၢပကဘၣ်ဒုးသၣ်ထီၣ်န့ၣ် မ့ၢ်သးတၢ်သၣ်ခွံဖျၢၣ်လၢအမ့ၢ်တၢ်အဲၣ်တၢ်ကွံ, တၢ်ဃူတၢ်ဖိး, တၢ်ဆီၣ်လီၤသး, ဒီးတၢ်ဝံသးစူၤ တၢ်ကီၢ်သူၣ်ကီၢ်သး ခွံဖျၢၣ်အံၤန့ၣ်န့ၣ် တနံၤဒီးတနံၤန့ၣ် ပကသၣ်ထီၣ် ဖီထီၣ်သၣ်ထီၣ်လၢတနံၤတနံၤအဂီၢ်, ဒီးပကဖီထီၣ်သၣ်ထီၣ်လၢလၢပှဲၤပှဲၤခွံဖျၢၣ်လိၤန့ၣ် မ့ၢ်ပဝဲပှၤခရံာ်ဖိသ့ၣ်တဖၣ် ပကဘၣ်ထဲးဂံၢ်ထဲးဘါဒီး မ့ၢ်တၢ်ဘၣ်ပကစၢ်ယ့ၣ်ၡူးခရံာ်အသး, ဒီးအဝဲအံၤဖဲဒ်ပှၤဟီၣ်ခိၣ်ဖိအသိးန့ၣ် အဝဲရၤလီၤဝဲဒၣ်ခဲလၢာ် ပဝဲပှၤလၢအစူၢ်က့ၤနာ်က့ၤအီၤတဂၤလၢ်လၢ်န့ၣ် ပှၤဟီၣ်ခိၣ်ဖိသ့ၣ်တဖၣ်စ့ၢ်ကီး ကဘၣ်အိၣ်မူလၢတၢ်အဲၣ်တၢ်ကွံအပူၤလီၤ. ဒီးလၢခံ အဝဲအမူအဒါလၢပှဲၤ, အမူအဒါလၢပှဲၤဝံၤဒီး အဝဲအနီၢ်ကစၢ်ဒၣ်ဝဲန့ၣ် ဘၣ်တၢ်ပာ်တၢ်ကမၣ်လၢအလိၤ, ပှၤဃုထံၣ်ဃုဒ့ၣ်ဃုကမၣ်အီၤ, ဘၣ်တၢ်ဆိကမိၣ်ကမၣ်အီၤ တုၤဒၣ်လဲာ် လၢသ့ၣ်ဖျၢၣ်ထူၣ်စုညါအလိၤန့ၣ်လီၤ. ဘၣ်ဆၣ်ပကစၢ်ယ့ၣ်ၡူးခရံာ်, ပကစၢ်ယ့ၣ်ၡူးခရံာ်အနီၢ်ကစၢ်ဒၣ်ဝဲန့ၣ် လၢထူၣ်စုညါအလိၤလီၢ်ခံကတၢၢ်ပမ့ၢ်ကွၢ်န့ၣ် မၤလၢပှဲၤန့ၣ် အခီပညီန့ၣ် အဝဲအတၢ်မၤလၢပှဲၤလံ. မ့မ့ၢ်ပယီၤတဲအမှုပြီးပြီ, လၢပှဲၤလံ. အဃိန့ၣ်န့ၣ် ကစၢ်ယ့ၣ်ၡူးခရံာ် အဝဲအတၢ်သံန့ၣ်န့ၣ် ပဝဲပကဘၣ်နာ်, ဂဲၤဆၢထၢၣ်သမူထီၣ်က့ၤန့ၣ် ပကဘၣ်နာ်. ပထံၣ်ဘၣ်လၢ ယိၤဟၣ် 20 အဆၢဖိ 9 န့ၣ် အဂ့ၢ်ဒ်အံၤ, တၢ်ကွဲးအသးလၢအဘၣ်ဂဲၤဆၢထၢၣ်က့ၤလၢတၢ်သံန့ၣ် အဝဲသ့ၣ်အနၢ်တပၢၢ်ဒံးဘၣ်. ကစၢ်ယ့ၣ်ၡူးခရံာ်အပျဲၢ်အဘီၣ်သ့ၣ်တဖၣ်, ပှၤသ့ၣ်တဖၣ် တနၢ်ပၢၢ်ဝဲလီၤတံၢ်ဘၣ်. အဃိပဝဲဒၣ်ပမ့ၢ်ပှၤခရံာ်ဖိ, ဒ်ပမ့ၢ်ပှၤခရံာ်ဖိအသိးန့ၣ်န့ၣ် ကစၢ်ခရံာ်အတၢ်သံဒီးဂဲၤဆၢထၢၣ်သမူထီၣ်က့ၤန့ၣ် ပမ့ၢ်တထံၣ်လၢပမဲာ်ဘၣ်ဆၣ် ပကဘၣ်နာ်အီၤ. အဃိ ခရံာ်ဂဲၤဆၢထၢၣ်သမူထီၣ်က့ၤန့ၣ် ပမ့ၢ်တနာ်ဒီး ပစံးလၢပခရံာ်န့ၣ် အီၤက့ၤပသးဒၣ်ပဝဲန့ၣ်န့ၣ်လီၤ. အဃိ ပဝဲဒၣ်သ့ၣ်တဖၣ်န့ၣ် အလီၢ်အိၣ်စဲဃဲလၢ ကစၢ်ခရံာ်အတၢ်သံ ဒီးအတၢ်မၤနၢၤတၢ်သံ ဒီးဂဲၤဆၢထၢၣ်သမူထီၣ်က့ၤန့ၣ် နာ်စ့ၢ်ကီး တၢ်အကမၣ်မနုၤမးတအိၣ်ဘၣ်, မ့ၢ်တၢ်နီၢ်နီၢ်န့ၣ်န့ၣ်လီၤ. အဝဲအံၤ ခီဖျိကစၢ်ခရံာ်အတၢ်သံ ဒီးတၢ်ဂဲၤဆၢထၢၣ်သမူထီၣ်က့ၤန့ၣ် တၢ်ဒဲးဘးအတၢ်လီၤစၢၤအံၤန့ၣ် ပထံၣ်ဘၣ်ထံကျိတဘိအံၤန့ၣ်န့ၣ် ဆှံထီၣ်က့ၤဒၣ်လၢပကစၢ်ယ့ၣ်ၡူးခရံာ်အသွံၣ်အဃိန့ၣ်န့ၣ်လီၤ. နာ်အီၤတက့ၢ်. မ်ပသုတကဲထီၣ်ဒ်စီၤသိမါအသိးတဂ့ၤ. စီၤသိမါန့ၣ်န့ၣ် အသးဒ့ဒီဝဲဒၣ်လၢကစၢ်ခရံာ်အတၢ်သံ ဒီးဂဲၤဆၢထၢၣ်သမူထီၣ်က့ၤအံၤ အဝဲပလၢၢ်ဘၣ်ဝဲထံၣ်ဘၣ်ဝဲလၢအမဲာ်မး. ဘၣ်ဆၣ်ပှၤလၢအတထံၣ်လၢအမဲာ်ဒီးနာ်အီၤသ့ၣ်တဖၣ်န့ၣ် ကစၢ်ယွၤကလုၢ်ကထါတဲဘၣ်ဆိၣ်ဂ့ၤဝဲလီၤ. ပှၤသ့ၣ်တဖၣ်အံၤန့ၣ်ဘၣ်ဆိၣ်ဂ့ၤ, ပမ့ၢ်တထံၣ်လၢပမဲာ်ဒီးပနာ်အီၤလီၤတံၢ်လီၤဆဲးန့ၣ် မ့ၢ်ဝဲဒၣ် တၢ်ဆိၣ်ဂ့ၤ, တၢ်ဆိၣ်ဂ့ၤလၢပဂီၢ်ကိးဂၤဒဲးန့ၣ်န့ၣ်လီၤ. ခံဘီတဘီန့ၣ်လၢပကမၤလိသကိးန့ၣ် တၢ်ဒဲးဘးလၢအဘၣ်ထွဲဒီးပနီၢ်ကစၢ်ဒၣ်ပဝဲ ကိးနံၤဒဲးလီၤ. ပဝဲဒၣ်သ့ၣ်တဖၣ် ပမၤကမၣ်တၢ်လီၤ. ပဂဲၤဆၢထၢၣ်ဂီၤခီတဘျီဘျီ ပရ့လိာ်ပသးဒီးကစၢ်ယွၤဝံၤဘၣ်ဆၣ်န့ၣ် တၢ်လၢအတဘၣ်ပသးသ့ၣ်တဖၣ်န့ၣ် သးအၢသ့ၣ်တဖၣ်, တၢ်သူၣ်ဟ့သးဟ့ တၢ်သူၣ်က့ၣ်သးကါသ့ၣ်တဖၣ်န့ၣ် ဟဲနုာ်လီၤပသး အမဟါက ယဆီတဘ့ၣ် ဒီးပှၤဆီဖျးလီၤအသး, ယလံၤတဂၤကွၢ်, ယတဲအီၤ လဲၤထူးက့ၤ ဆီဖျးလီၤအသး, အဝဲဃီတဲဝဲဒၣ်ဒ်လဲၣ် အဖုၣ်, ပဆီတဘ့ၣ်ဖျးတၢ်အဂံၢ်ဘါဆူၣ်န့ၢ်ပှၤတဂၤအဆီ, ပကကွၢ်ဒ်လဲၣ်, ဖိသၣ်ဒၣ်လဲာ် ပှၤတဲဝဲဒၣ်အတၢ်စဲးဘၣ်နီၤ, ကိုယ်ကျဲနဲ့ သူများကျဲ ခိုးတာ ကိုယ်ကျဲပဲ နိုင်ချင်တယ်, ပအဲၣ်ဒိးပဆီနၢ, ထွံၣ် ပထွံၣ်ဒီးပှၤထွံၣ်မ့ၢ်အ့ၣ်လိာ်အသးဒၣ်လဲာ်န့ၣ် ပအဲၣ်ဒိးလၢပထွံၣ်နၢ, အဃိန့ၣ် ပထံၣ်ဘၣ်တၢ်ဝဲတနံၤဒီးတနံၤန့ၣ် မ့ၢ်ပတၢ်ဂံၢ်စၢ်ဘါစၢ်သ့ၣ်တဖၣ် အိၣ်ထီၣ်အသးလၢ နံၤတနံၤဒီးတနံၤအဖီခိၣ်လီၤ. ကစၢ်ယွၤကလုၢ်ကထါတဲလၢသုတၢ်ဂံၢ်စၢ်ဘါစၢ်ခဲလၢာ် လၢတၢ်သုတၢ်သူၣ်ဒိၣ်သးဖျိး သုတၢ်စၢဃာ်ပှၤတၢ်ကမၣ်န့ၣ် သုတၢ်သးဒိၣ်န့ၣ် ဒုးလီၤနုာ်မုာ်တဂ့ၤ. ဒုးလီၤနုာ်မုာ်တဂ့ၤ. တချုးမုာ်လီၤနုာ်န့ၣ် ပျၢ်လိာ်ပသးပတၢ်ကမၣ် ကဒဲကဒဲန့ၣ်တက့ၢ်. အဝဲအံၤ တၢ်ဒဲးဘးတနံၤဒီးတနံၤ လၢပတၢ်အိၣ်မူအံၤအဖီခိၣ်န့ၣ်န့ၣ်လီၤ. တၢ်ဒဲးဘးတနံၤဒီးတနံၤအတၢ်အိၣ်မူန့ၣ်န့ၣ် ဘၣ်ထွဲဒီးပကစၢ်ယ့ၣ်ၡူးခရံာ်လီၤ. ပတၢ်ဒၣ်ပဝဲတန့ၢ်ဘၣ်. မ့ၢ်ကပဘါထုကဖၣ်တၢ်န့ၣ် လၢနဖိခွါပကစၢ်ယ့ၣ်ၡူးခရံာ်အမံၤလီၤ. ပဃ့ direct တဘူၣ်ဘၣ်. ယၤတၢ်ဘၢၣ်စၢၤ မးပှၤဟံးန့ၢ်ပှၤမူဒါ ပှၤအုၣ်ခီၣ်န့ၢ်ပှၤမ့ၢ်တအိၣ်န့ၣ် ပဃ့စ့ၢ်ကီးကစၢ်ယွၤတကနၣ်ပတၢ်ဘၣ်. အဃိန့ၣ်န့ၣ် တၢ်ဒဲးဘးလၢပမၤ လၢဘၣ်ထွဲဒီးပနီၢ်ကစၢ်ဒၣ်ပဝဲန့ၣ် အလီၢ်အိၣ်လၢပဘၣ်ယၢၤထီၣ်ပကစၢ်ယ့ၣ်ၡူးခရံာ်အမံၤလီၤ. တၢ်ဒဲးဘးတဂၤစုာ်စုာ်န့ၣ် တၢ်ပျၢ်သ့လၢတၢ်ယၢၤထီၣ်ခရံာ်အမံၤန့ၣ်လီၤ. အဃိန့ၣ်န့ၣ် ပထံၣ်ဘၣ်သုးဖိ 100 အခိၣ် အနီၢ်ကစၢ်ဒၣ်ဝဲသ့ၣ်ညါဝဲ ကစၢ်ခရံာ်အကလူးတဘီလီၤ. သးတကြၢးသးတဘၣ်ဘၣ်. အဃိန့ၣ် တဲကစၢ်ဧၢ လၢနကလူးတဘီလီၤ. အခီပညီန့ၣ် အဝဲသ့ၣ်ညါ မ့မ့ၢ်ကစၢ်ခရံာ်မံၤအဃိန့ၣ် ကစၢ်ခရံာ်အဃိန့ၣ်န့ၣ် ပှၤဆါအံၤဘျါက့ၤလီၤ. အဝဲအိၣ်ဒီးတၢ်နာ်ဒ်န့ၣ်. အဃိလၢ ပထံၣ်ဘၣ်မးသဲအဆၢဒိၣ် 6 အဆၢဖိ 12 န့ၣ် ပျၢ်လၢ်ဘၣ်ပတၢ်ကမၣ် ဒ်ပပျၢ်ကွံာ်ပှၤဂၤအတၢ်ကမၣ်အိၣ်ဒီးပှၤအသိးန့ၣ်တက့ၢ်. ဒီပုၢ်ဝဲၢ်သးဘိသ့ၣ်သ့ၣ်ဧၢ, သုမ့ၢ်တပျၢ်ပှၤကညီအလီၤကမၣ်တၢ်ဒီး သုပၢ်အိၣ်လၢမူခိၣ်တပျၢ်သုတၢ်ကမၣ်စ့ၢ်ကီးဘၣ်န့ၣ်န့ၣ်လီၤ. အဃိ ပမၤလိသကိးတၢ်ဂ့ၢ်ခံဘီ, တၢတဘီန့ၣ် တၢ်ဒဲးဘးအတၢ်လီၤစၢၤ, ခံဘီတဘီန့ၣ် daily ဘၣ်နီၤ, တၢ်ဒဲးဘးကိးနံၤဒဲးလၢပတၢ်ဂံၢ်စၢ်ဘါစၢ်အဖီခိၣ်, ခံမံၤလီၤန့ၣ် ဒိးသန့ၤထီၣ်အသးလၢပကစၢ်ယ့ၣ်ၡူးခရံာ်လီၤ. ဒိးသန့ၤထီၣ်သးလၢပကစၢ်ယ့ၣ်ၡူးခရံာ်လီၤ. အဃိ ပထံၣ်ဘၣ်ပဝဲ တၢ်ကတိၤလၢခံန့ၣ် တၢ်နီၤဖးခံဘီလၢအမ့ၢ် တၢ်ဒဲးဘးအတၢ်လီၤစၢၤ, ဒီးတၢ်ဒဲးဘးလၢအအိၣ်ဒီးပှၤ ပမၤကိးဆၢကတီၢ်ဒဲးကိးနၣ်ရံၣ်ဒဲးလၢအအိးထီၣ်လီၤပသးဘူၣ်သ့ၣ်တဖၣ်န့ၣ် တၢ်လၢအမၤကဆှီထီၣ်ဒီး ဟ့ၣ်ပှၤတၢ်မူအထူအယိာ်ဒီးမၤကဆှီထီၣ်သ့န့ၣ် မ့ၢ်ဝဲဒၣ် ပကစၢ်ယ့ၣ်ၡူးခရံာ် တၢ်သံ ဒီးအတၢ်ဂဲၤဆၢထၢၣ်သမူထီၣ်က့ၤအံၤအဃိန့ၣ်န့ၣ်လီၤ. မ်ယွၤဆိၣ်ဂ့ၤပှၤဒၣ်ကိးဒံနီၢ်ဂၤဒဲးတက့ၢ်. တၢ်ဘျုး.